တနံၤအံၤ မ့ၢ်ဝဲ 2025 နံၣ် 2 သီ 1 သီန့ၣ်လီၤ. ဆၢဂ့ၤဆၢဝါသကိးလိာ်ပသးလီၤ. မ်နံၣ်အသီ ကဟဲစိာ်န့ၢ်ပှၤလၢတၢ်အိၣ်ဆူၣ်အိၣ်ချ့, တၢ်အီၣ်ကုၢ်အီပှဲၤဒီး သးအတၢ်ဃူတၢ်ဖိးကိးဂၤဒဲးတက့ၢ်. ဂီၤလၢအဂ့ၤလီၤ. မ်ကစၢ်ယွၤကဆိၣ်ဂ့ၤသုထီဘိတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤအထံမူထီၣ်ပၢၢ်, လီၣ်ဖျါအဆၢဒိၣ် 21 အဆၢဖိ 6, ဒီးစံးဘၣ်ယၤ, တၢ်မၤလံအသးလံ, ယမ့ၢ်ကးဒီးဧါ, အခီၣ်ထံးဒီးအကတၢၢ်လီၤ. ပှၤလၢတၢ်သူအသးလၢထံ, ယကဟ့ၣ်ကလီအီၤလၢထံမူထီၣ်ပၢၢ်န့ၣ်လီၤ. စီၤယိၤဟၣ်စံးဝဲဒၣ်, ယထံၣ်မူခိၣ်အသီ, ဒီးဟီၣ်ခိၣ်အသီလီၤ. မူခိၣ်လၢအခီၣ်ထံး, ဒီးဟီၣ်ခိၣ်လၢအခီၣ်ထံးဟါမၢ်ကွံာ်ဝဲ, ဒီးပီၣ်လဲၣ်ဟါမၢ်ကွံာ်ဝဲဒၣ်လီၤ. ဒီးအဝဲဒၣ်ထံၣ်ဝဲ, ဝ့ၢ်စီဆှံ, ဝ့ၢ်ယရူၤၡလ့ၣ်အသီတဖျၢၣ်န့ၣ် ဟဲလီၤလၢမူခိၣ်လၢကစၢ်ယွၤအအိၣ်, ဘၣ်တၢ်ကတဲာ်ကတီၤအီၤဒီး အိၣ်ကတဲာ်ကတီၤပာ်အသး, ဒ်တလးမူးပိာ်မုၣ်တဂၤ ဘၣ်တၢ်ဒုးကူဒုးသိးပာ်အီၤလၢအကသဂၢၢ်အဝၤအဂီၢ်အသိးန့ၣ်လီၤ. ပှၤတဂၤလၢအဆ့ၣ်နီၤလၢလီၢ်ပစိာ်အဖီခိၣ်စံးဝဲ, ဒီးခဲကနံၣ်အံၤ ယမၤတၢ်အသီခဲလၢာ်လီၤ. အဝဲဒၣ်စံးဘၣ်စီၤယိၤဟၣ်လၢ ကွဲးတၢ်အံၤတက့ၢ်. အဂ့ၢ်ဒ်အံၤ, တၢ်စံးတၢ်ကတိၤတဖၣ်အံၤ မ့ၢ်ဝဲတီဝဲဒီး တၢ်နာ်န့ၢ်အီၤသ့ဝဲဒၣ်လီၤ. ဒီးစံးဝဲ, တၢ်မၤလံအသးလံ, ယမ့ၢ်ကးဒီးဧါ, အခီၣ်ထံးဒီးအကတၢၢ်လီၤ. ပှၤလၢတၢ်သူအသးလၢထံ, ယကဟ့ၣ်ကလီအီၤလၢထံမူထီၣ်ပၢၢ်န့ၣ်လီၤ. ပတုၤဃီၤဆူ 2025 နံၣ်, ဒီးမ့ၢ်နံၣ်အသီတနံၣ်လၢပကဘၣ်လဲၤခီဖျိအီၤ, ဒီးအိၣ်မူလၢနံၣ်အသီအပူၤန့ၣ်လီၤ. စီၤယိၤဟၣ်အတၢ်ထံၣ်ဘၣ်ဃး မူခိၣ်အသီ, ဒီးဟီၣ်ခိၣ်အသီ, ဒီးဝ့ၢ်ယရူၤၡလ့ၣ်အသီအဂ့ၢ်န့ၣ်, ပှၤတဂၤလၢဆ့ၣ်နီၤလၢလီၢ်ပစိာ်အဖီခိၣ်တဂၤစံးဝဲ, ခဲကနံၣ်အံၤ ယမၤတၢ်အသီခဲလၢာ်လီၤ. လၢတၢ်န့ၣ်အဃိ 2025 နံၣ် တၢ်ဆၢကတီၢ်လၢပနုာ်လီၤဘၣ်အီၤအခဲအံၤစ့ၢ်ကီး, ကစၢ်ယွၤကတဲာ်ကတီၤန့ၢ်တၢ်အသီလၢပဂီၢ်ခဲလၢာ်လီၤ. လၢတၢ်အသီခဲလၢာ်အကျါန့ၣ်, ပှၤလၢတၢ်သူအသးလၢထံ, ယကဟ့ၣ်ကလီအီၤလၢထံမူထီၣ်ပၢၢ်န့ၣ်လီၤ. ထံအံၤမ့ၢ်တၢ်မူန့ၣ်လီၤ. ယနာ်လၢပှၤကိးဂၤဒဲးဆၢအီၤဘၣ်ဝဲန့ၣ်လီၤ. ပကထံၣ်ဘၣ်လၢကစၢၢ်ဒီခိၣ်ဒူသဝီတဖၣ်န့ၣ်, အိၣ်ဒီးထံမူထီၣ်ပၢၢ်လၢအဟဲယွၤလီၤဝဲလၢကစၢၢ်ခိၣ်န့ၣ်အိၣ်ဝဲလီၤ. ထံမူကျိတဖၣ်အံၤ ခုၣ်ဝဲ, ဒီးဆှံဝဲဂ့ၤမးန့ၣ်လီၤ. ဒီးတနံၤညါတလီၤသံးဝဲဘၣ်. ထံမူကျိလၢအဟဲယွၤလီၤအံၤ တမ့ၢ်ထံအလီၢ်လီၢ်ဘၣ်. မ့ၢ်ထဲထံအသီအသီတဖၣ်န့ၣ်လီၤ. သနာ်က့ပှၤလၢလိၣ်ဘၣ်ထံသ့ၣ်တဖၣ်န့ၣ် အိၣ်ဒၣ်အတၢ်တသ့ဘၣ်. ဘၣ်လဲၤဒၢၣ်န့ၢ်ဝဲမးဒီး ကဒိးန့ၢ်ဘၣ်ထံမူအံၤန့ၣ်လီၤ. ဒီးပှၤလၢလဲၤဒၢၣ်ထံတဖၣ် မ့ၢ်လဲၤစိာ်တၢ်ပူၤတၢ်လီၢ်လၢအဆံးဝဲန့ၣ်, ကမၤန့ၢ်ထံမူအထံစှၤကိာ်ဖိလီၤ. ဘၣ်ဆၣ် မ့ၢ်လဲၤဟံးန့ၢ်ဝဲဒီးတၢ်ပူၤတၢ်လီၢ်လၢအဒိၣ်ဝဲန့ၣ်, ကမၤန့ၢ်ထံမူအါအါန့ၣ်လီၤ. ဒ်န့ၣ်အသိး ထံမူအထံန့ၣ် အကါဒိၣ်ဝဲဒၣ်လၢဟီၣ်ခိၣ်အဂီၢ်စ့ၢ်ကီးန့ၣ်လီၤ. ဖဲယိၤၡူအဆၢဒိၣ် 15 အဆၢဖိ 16 တုၤလၢ 19 အပူၤန့ၣ်, စီၤကၤလ့းစံးဝဲ, ပှၤလၢအဒုးဒီးမၤန့ၢ်ဝ့ၢ်ကံးရယၤစ့ဖ့ၣ်န့ၣ်, ယကဟ့ၣ်လီၤယဖိမုၣ်နီၢ်ဟၤကစ့လၢကကဲထီၣ်အမါအဂီၢ်န့ၣ်လီၤ. ဒီးစီၤကၤလ့းအဒီပုၢ်ဝဲၢ် စီၤကနစးအဖိခွါ စီၤဧိၤသန့လး ဒုးန့ၢ်ဝ့ၢ်န့ၣ်သတးဒီး, စီၤကၤလ့းဟ့ၣ်လီၤအဖိမုၣ်နီၢ်ဟၤကစ့လၢတၢ်တ့တၢ်ဖျီအဂီၢ်န့ၣ်လီၤ. ဒီးပိာ်မုၣ်န့ၣ်စံၣ်လီၤလၢကသ့ၣ်ယီၤအလိၤ, ဒီးစီၤကၤလ့းသံကွၢ်အီၤ, တၢ်လၢအဝဲသးလီဝဲန့ၣ်လီၤ. အဝဲစံးဆၢဝဲ, ယသးလီထံမူအပူၤတနီၤလီၤ. စံၣ်ပျီလၢနဟ့ၣ်ယၤန့ၣ် အိၣ်လၢတၢ်ဃ့ဆူၣ်ဃ့ထီအလီၢ်န့ၣ်လီၤ. အန့ၣ်ဒီးစီၤကၤလ့းဟ့ၣ်လီၤအီၤ ထံထီၣ်ပၢၢ်လၢထးခီ, ဒီးလၢလၢ်ခီတဖၣ်န့ၣ်လီၤ. တနံၤညါအံၤ ကစၢ်ယွၤကတဲာ်ကတီၤပာ်န့ၢ်ပှၤအတၢ်ဆိၣ်ဂ့ၤ လၢလၢပှဲၤပှဲၤန့ၣ်လီၤ. ဒီးအတၢ်ဆိၣ်ဂ့ၤတဖၣ်န့ၣ် မ့ၢ်ထဲအသီအသီထီဘိလၢပဂီၢ်န့ၣ်လီၤ. သနာ်က့ပှၤလၢတၢ်သူအသးလၢထံမူအံၤမးဒီး ကဒိးန့ၢ်ဘၣ်ဝဲန့ၣ်လီၤ. လၢန့ၣ်အမဲာ်ညါ ထံမူအံၤ ကစၢ်ဟ့ၣ်ကလီဝဲဘၣ်ဆၣ် ပဆ့ၣ်နီၤအိၣ်လၢပလီၢ်န့ၣ် ပကဒိးန့ၢ်ဘၣ်အီၤအဂီၢ်တညီဘၣ်. လံာ်လီၣ်ဖျါအဆၢဒိၣ် 22 အဆၢဖိ 27 စံးဝဲ, ဒီးသးန့ၣ်, ဒီးတလးမူးပိာ်မုၣ်စံးဝဲဒၣ်, ဟဲတက့ၢ်. ဒီးပှၤလၢအနၢ်ဟူတၢ်န့ၣ် မ်အစံးဟဲတက့ၢ်. ဒီးပှၤလၢတၢ်သူအသးလၢထံန့ၣ် မ်အဟဲတက့ၢ်. ဒီးဖဲဒၣ်ပှၤလၢအသးအိၣ် မ်အဟံးန့ၢ်ကလီထံမူန့ၣ်တက့ၢ်. ထံမူလၢကစၢ်ယွၤကတဲာ်ကတီၤန့ၢ်ပှၤအံၤ တဘၣ်မၤစဲၤခံနသးတဂ့ၤ. မ့ၢ်တၢ်ဆိၣ်ဂ့ၤအသီလၢတနံၤအံၤအဂီၢ်အဃိ လဲၤဒီးဟံးန့ၢ်အီအီၤတက့ၢ်. မ်ကစၢ်ယွၤလၢအမူဝဲတဂၤကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲးတက့ၢ်.